The United States military began major combat operations in Iran. Our objective is to defend the American people by eliminating imminent threats from the Iranian regime, a vicious group of very hard, terrible people. Its menacing activities directly endanger the United States, our troops, our bases overseas, and our allies throughout the world. It has always been the policy of the United States, in particular, my administration, that this terrorist regime can never have a nuclear weapon. I'll say it again, they can never have a nuclear weapon. After that attack, we warned them never to resume their malicious pursuit of nuclear weapons, and we sought repeatedly to make a deal. We tried. They wanted to do it. They didn't want to do it. Again, they wanted to do it. They didn't want to do it. They didn't know what was happening. They just wanted to practice evil. But Iran refused, just as it has for decades and decades. They've rejected every opportunity to renounce their nuclear ambitions, and we can't take it anymore. ကဲ, OK နီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤန့ၣ် ကဲဝဲဒၣ် February 28 သီလၢပအိၣ်မ့ၢ်နီၤ, မ့ၢ်လၢမုၢ်ထီၣ်ဟီဒုး 28 သီမုၢ်နၤခီနီၤ, ဒီးဒ်လဲၣ်ဒ်လဲၣ်ဟဲဒီး ကဝဲနုာ်ဝဲ breaking news တစဲးဖိနီၤ, ဘၣ်မနုၤအဃိတဲလၢ breaking news လဲၣ် ညီနုၢ်ဂီၤခီက့ ယဟဲတဲတၢ်ကစီၣ်ဘၣ်နီၤ, ဒီးလီၤဆီဒၣ်တၢ် weekend န့ၣ် ပှၤ အါတက့ၢ်ပမံဘိဘၢလီၤဒီး ယအိၣ်မးန့ၣ်ခဲအံၤန့ၣ် 7 နၣ်ရံၣ်ဘျဲၣ်ဒံးလီၤမ့ၢ်နီၤ, ကိးဘျီကိးဘျီယဂဲၤထၢၣ်ဒံးဘၣ်, သနာ်က့တၢ်တဂီၤညါ သ့ၣ်သ့ၣ်ဘၣ်ဘၣ် ယဂဲၤထၢၣ်ဒီး ဂဲၤထၢၣ်ဆိတကဲးဒီး ယ order phone လၢအ message ဟဲတဲဝဲဒၣ်ခးလံတဲဝဲ, ဝဲခးဒီးလံခါ ဝဲခးဘျီဒုးဘၣ်ဂဲၤဆၢထၢၣ်ကွၢ်ဒီးတၢ်ကစီၣ်ဆ့ၣ်နီၤမ့ၢ်နီၤ, ဆ့ၣ်နီၤကွၢ်တပျၢ်လီၤဒုးဒီး ready ခဲခဲလီၤ ဒီးပကတဲန့ၢ်လိာ်သးမ့ၢ်နီၤ, အဝဲအံၣ်စရ့လးခးဝဲဒၣ် Iran လံ ဒီး Iran န့ၣ်ခးစ့ၢ်ကီးဝဲဒၣ် အံၣ်စရ့လးစ့ၢ် ဒီးအဝဲ Iran န့ၣ်ခးစ့ၢ်ကီးဝဲဒၣ် အမဲရကၤ military base တဘျုးတီၤလၢ အဝဲတဲပာ်စၢၤဝဲဒၣ်လၢအအိၣ်ဝဲဒၣ်ဖဲ အဘူးဝဲဒၣ်ဒီးအကီၢ်ကပိာ်ကပၤ Bahrain, Kuwait ဒီး United Arab Emirates ဒီး Qatar န့ၣ်မ့ၢ်နီၤ, အိၣ်သီၣ်ကယၢ်ပာ်မ့ၢ်နီၤ, မ့ၢ်လၢပှၤတရၢန့ၣ် ခးတမ့ၢ်ခးကလီကလးနီၤ, ခးလၢမျိာ် ခးလၢကဘီယူၤနီၤ, ခးကၠိလိာ်သးလီၤ, တၢ်တမ့ၢ်ထံကီၢ်အိၣ်ဘူးလိာ်သးဘၣ်န့ၣ်ဧါ, ကဲ, ဖဲဖဲန့ၣ် အဝဲပကတဲလဲၣ် တဘျီညါအံၤန့ၣ် အံၣ်စရ့လးနီၤ, ပမ့ၢ်ကွၢ်န့ၣ် အံၣ်စရ့လးန့ၣ် အဝဲ အတၢ်ကစီၣ်ဘျၢဒိၣ်စဲးဖိနီၤ, အတၢ်ကစီၣ်န့ၣ်ဘျၢဒိၣ်စဲးဖိ ဘၣ်မနုၤအဃိ အတဲဝဲဒၣ်တယံာ်လၢၤဘၣ် တယံာ်လၢၤဘၣ်, ဖဲမဟါကအုတသီန့ၣ် ခီဖျိသးလၢယတန့ၢ်ဟဲတဲဘၣ်ဝဲဒၣ် Iran တၢ်ဂ့ၢ်ဘၣ်အဃိန့ၣ်နီၤ, ယတန့ၢ်တဲဘၣ် နာ်က့ယကက့ၤတဲဝဲဒၣ်တစဲးဖိ ဖဲမဟါကအုတနံၤန့ၣ် လီၤဆီဒၣ်တၢ်အမဲရကၤ embassy နီၤ, အပဒိၣ်ပှၤမၤတၢ်ဖိ လၢအအိၣ်ဝဲဒၣ်လၢအံၣ်စရ့လးကီၢ်သ့ၣ်တဖၣ်န့ၣ် ပှၤမၢဝဲသ့ၣ်ဟးထီၣ်မ့ၢ်နီၤ, ဒီးယကွၢ်လီၤလီၤ ယဆိကမိၣ်သး မၢဟးထီၣ်လံ တဘၣ်အိၣ်နီတဂၤဘၣ်ဒီး ယဆိကမိၣ်သးဒုးဘူးထီၣ်လံ, ဒီးတပှၢ်တၢၢ်နီၤ အဝဲမၤဒီးအသီတနံၤန့ၣ် အံၣ်စရ့လးစးထီၣ်ခးဝဲဒၣ် Iran န့ၣ်လီၤ. အံၣ်စရ့လးခးဆိနီၤ, အံၣ်စရ့လးခးဆိ နာ်က့တမ့ၢ်အံၣ်စရ့လးခးတဂၤဘၣ်, ဒီးလၢအခီၣ်ထံးခါန့ၣ် တၢ်တဝီညါန့ၣ် အံၣ်စရ့လးခးဝဲဒၣ် Iran န့ၣ် ကိးဘျီကိးဘျီန့ၣ် အဝဲခးဝဲဒၣ်လၢမုၢ်ဝါတဝါလါတဝါမ့ၢ်နီၤ, ဖဲတၢ်ခံးသံၣ်သူသံၣ်သူ, သနာ်က့တဘျီညါ အံၣ်စရ့လးခးဝဲဒၣ်လၢမုၢ်ဝါ 28 သီဂီၤခီလၢ ခီပညီမုၢ်ဝါလံမ့ၢ်နီၤ, ပတဲမးလၢ မုၢ်ဝါမုၢ်ဆါခီတၢ်ကပီၤလံတက့ၢ်လီၤ. ဒီးခးဝဲဒၣ်တၢ်လီၢ်မနုၤလဲၣ်, ခးဝဲဒၣ် Tehran, Isfahan နီၤ, အါတက့ၢ်န့ၣ် ခးဝဲဒၣ်တၢ်လီၢ်န့ၣ် အ target ဝဲဒၣ် အခးလၢဝ့ၢ်ဒိၣ်ဝ့ၢ်ခိၣ်လၢ ပှၤခိၣ်ပှၤနၢ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်အိၣ်အလီၢ်ကျဲဖဲန့ၣ်ဒီးခးဝဲဒၣ်ဖဲန့ၣ်, ဒီးမ့ၢ်အသံအဘၣ်ဒိအဒုန့ၣ် တၢ်ကစီၣ်အဒုန့ၣ် ပတမၤန့ၢ်ဘၣ်လီၤတံၢ်လီၤဆဲးဒံးဘၣ်. ဒီးနာ်က့လၢ Iran ခီပၤအတဲဝဲဒၣ်အခိၣ်အနၢ်တရၢန့ၣ်ဒုး တၢ်အသ့ၣ်ညါဝဲဒီးအိၣ်ခူသူၣ်ပာ်စၢၤလၢတၢ်ပူၤတၢ်တံၤ အိၣ်ခူသူၣ်ပာ်စၢၤတၢ်ပူၤတၢ်တံၤ စိဒီးအဝဲဘၣ်သ့ၣ်တဘၣ်ဒံးဘၣ်, ဘၣ်သ့ၣ်တသံဒံးဘၣ်မ့ၢ်နီၤ. နာ်က့အသီအသီအါဒုဒီး တၢ်အံၣ်စရ့လးကသူဝဲဒၣ်အမိၢ်စၢ်အပှၤတၢ်မဲာ်ချံသ့ၣ်တဖၣ်န့ၣ် မ့ၢ်သ့ၣ်ညါဝဲလီၢ်တခးဝဲသ့ၣ်, ဘၣ်ဆၣ်န့ၣ် တၢ်တရၢန့ၣ် အိၣ်ဝဲဒၣ်လၢတၢ်ပူၤနီၤ. ကဲတုၤလၢအဝဲဒၣ်အံၣ်စရ့လးခးဒီး နဆိကမိၣ်ကွၢ်နီၤ အခိၣ်အနၢ်လၢတၢ် target အတရၢန့ၣ် အတဘၣ်ဘၣ်နီၤ, အဘၣ်မနုၤလဲၣ်, အကဘၣ်ဝဲဒၣ်ထံဖိကီၢ်ဖိကမျၢၢ်ဖိဟံၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ်အံၣ်စရ့လးမ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် အ target န့ၣ် အ objective နီၤ တၢ်ပညိၣ်န့ၣ်ရှဲရှဲလီၤ. လၢအခးဝဲဒၣ်တဝီညါန့ၣ် အတဒ်သိးဝဲဒၣ်လၢ Midnight Hammer လၢအပူၤကွံာ် တၢ်ဒုး 12 သီတဘျီန့ၣ်ဘၣ်မ့ၢ်နီၤ. ကဲ အံၣ်စရ့လးခးဆိနီၤ, အံၣ်စရ့လးဆှၢဃီၤကဘီယူၤလဲၤခးဆိ လဲၤ bomb ဝဲဒၣ်ဆိ, ဒီးဝံၤ 1 နၣ်ရံၣ်ဝံၤလီၢ်ခံန့ၣ် အမဲရကၤကီၢ်ခိၣ် confirm ဝဲဒၣ်, ကီၢ်ခိၣ် Donald Trump confirm ဝဲဒၣ်ဖဲမုၢ်ကအု ယဒုးကနၣ်ဝဲဒၣ်တၢ်ကလုၢ်တခါန့ၣ်မ့ၢ်နီၤ. အဝဲ ယဒုးကနၣ်သုတၢ်ကလုၢ်တခါန့ၣ် ကီၢ်ခိၣ် Donald Trump တဲဒၣ်မနုၤလဲၣ်, အဝဲတဲဘၣ် အဝဲခီပညီ အဝဲ confirm ဝဲဒၣ်အၢၣ်လီၤတူၢ်လိာ်ဝဲဒၣ်လၢတၢ်တဘျီညါအံၤန့ၣ် တၢ်လဲၤခးဝဲဒၣ် Iran တဘျီညါအံၤန့ၣ် စးထီၣ်အသးလၢ အံၣ်စရ့လး ဒီးပာ်ဖှိၣ်အသးဒီးအမဲရကၤန့ၣ်လီၤ. ကဲနီၤ ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်ဒီးအတဲတၢ်မနုၤလဲၣ် ဖဲအံၤန့ၣ် တၢ်ဒုးဖးဒိၣ်စးထီၣ်လံနီၤ လၢအဝဲဒၣ်အံၣ်စရ့လးဒီး Iran ဒီးအမဲရကၤန့ၣ်လီၤ. ဒီးတၢ်ဒုးတဘျီညါန့ၣ် မ့မ့ၢ်လၢအမဲရကၤန့ၣ် အဝဲကိးဝဲဒၣ်လၢ major combat operation မ့ၢ်နီၤ, တၢ်ခီပညီ operation တဘျီညါန့ၣ် မ့မ့ၢ်လၢအမဲရကၤန့ၣ် ကိးဝဲဒၣ်လၢ major combat operation စံးဒၣ်န့ၣ် Iran ဒီးအမဲရကၤန့ၣ် ပာ်ဖှိၣ်အသးဒီးလၢ ကမၤဟးဂီၤဝဲဒၣ် regime နီၤ, စံးဒၣ်န့ၣ် ဒ်သိးပတဲအဝဲ Iran အပဒိၣ်ခဲအံၤတဖု, အတၢ်ဘူၣ်တၢ်ဘါခိၣ်နၢ်ခဲအံၤတဖု လၢ supreme leader Ayatollah အတၢ်ပၢတၢ်ပြးအံၤန့ၣ် ကဟးဂီၤဝဲဒၣ်အဂီၢ်န့ၣ်လီၤ. အဃိန့ၣ်ဒီး အတၢ်ပညိၣ်န့ၣ် မ့ၢ်ဒၣ်လၢ ကမၤဟးဂီၤဝဲဒၣ် regime ဒီးဘၣ်ဃးဒီး nuclear ဂ့ၢ်တၢ်ကျိၤန့ၣ်လီၤ. မ့မ့ၢ်လၢအံၣ်စရ့လးန့ၣ် တဲဝဲဒၣ်လဲၣ်, မ့မ့ၢ်လၢထဲအံၣ်စရ့လး alone န့ၣ် တဲဝဲဒၣ်လၢ ကိးဝဲဒၣ်လၢ Roaring of Lion နီၤ, Roaring of Lion န့ၣ် အခီပညီန့ၣ် တၢ်လၢ roar န့ၣ် အကဲဝဲဒၣ်ဒ်သိးလၢ roar န့ၣ် ဒ်သိးလၢတၢ်ကညီၤန့ၣ်မ့ၢ်နီၤ, roar ကညီၤန့ၣ်နီၤ, အဃိန့ၣ် lion တၢ်လၢခ့ယုၢ်န့ၣ် အကညီၤမ့ၢ်ဧါ, အဃိသတးန့ၣ်နီၤ အဝဲ ဘၣ်မနုၤလဲၣ် တၢ်ဒုး operation တခါတခါန့ၣ် အဝဲသ့ၣ်အိၣ်ဝဲဒၣ်ဒီးအမံၤဒၣ်ဝဲဒီး အိၣ်ဝဲဒၣ်ဒီးအခီပညီမ့ၢ်နီၤ, မ့မ့ၢ်လၢအံၣ်စရ့လးအတၢ်လဲၤခးဝဲဒၣ်အသီတဝီညါအံၤန့ၣ် ကိးဝဲဒၣ်လၢ Roaring of Lion န့ၣ်လီၤ ဆူၣ်မးနီၤ, အဃိန့ၣ်န့ၣ် Roaring of Lion ဒီးလၢတဂၤဒ်န့ၣ် ကဲဝဲဒၣ် major combat operation ပာ်ဖှိၣ်အသးဘျီဒ်န့ၣ် ကကဲထီၣ်တၢ်ဒုးဖးဒိၣ်မ့ၢ်နီၤ, ဒီးတၢ်ပညိၣ်န့ၣ် ယိယိဖိလီၤ, ကဲ ဖဲမ့ၢ်ကအု နကနၢ်ဟူဝဲဒၣ်လၢ Donald Trump တဲဝဲဒၣ် Donald Trump တဲဝဲဒၣ်လၢ objective န့ၣ်နီၤ လၢက regime change ဒီးဘၣ်ဃးလၢ Iran အ nuclear talk န့ၣ် တကဲထီၣ်နီတဘျီဘၣ်. ဒီးဖဲမဟါကအုတနံၤန့ၣ်နီၤ ယထံၣ်တၢ်ကစီၣ်တခါတဲဝဲဒၣ်လၢ Oman နီၤ, တၢ်လၢ Oman န့ၣ် အဝဲသ့ၣ်ကဲဝဲဒၣ်တၢ်ဘၢၣ်စၢၤလၢ Iran ဒီး အမဲရကၤမ့ၢ်နီၤ, ဘၣ်မနုၤဃိလဲၣ် တၢ်လၢအမဲရကၤဒီး Iran န့ၣ် အဝဲသ့ၣ်တကတိၤ direct ဒၣ်ဘၣ် ပှၤဘၣ်အိၣ်လၢအဘၢၣ်စၢၤမ့ၢ်ဧါ, လဲၤလၢရူဖျၢၣ်ဟဲက့ၤလၢရူလၢဖျၢၣ်ဘၣ်တဲလၢတၢ်ဘၢၣ်စၢၤဘၣ်စံၣ်ဝ့ၤဝီၤအဃိသတးန့ၣ်နီၤ, မ့မ့ၢ်လၢမဟါတနံၤန့ၣ် Oman န့ၣ် တဲဝဲဒၣ် တၢ်တဲသကိးလၢ Iran ဒီးအမဲရကၤဘၢၣ်စၢၤဒ်မ့ၢ်တဲဒ်ဘူးထီၣ်ဝဲဒၣ်လၢ ကကဲထီၣ်တၢ်ဖးရၤလံ, ဘၣ်ဆၣ်သနာ်က့န့ၣ် Trump ကနၣ်လဲၤကနၣ်က့ၤဝဲဒၣ်တၢ်ဟဲဆၢထၢၣ်န့ၣ် အတ happy ဘၣ်နီၤ, ဒီး Trump ဒၣ်သးတ happy နီတစဲးဒီး တၢ်အိၣ်ဖှိၣ်တဘျီညါအံၤ တၢ်တဲသကိးတဘျီညါအံၤ အဆၢဟဲထီၣ်ဘၣ်, ယကဘၣ်မၤတၢ်တမံၤမံၤဒီး ယကခးဒီးခးသပှၢ်ကတၢၢ်န့ၣ်လီၤ. ဒ်သိးပတဲန့ၣ် အံၣ်စရ့လးန့ၣ် ဘၣ်သးခးတကဲလၢၤန့ၣ် အိၣ်ခိးတကဲလၢၤဘၣ်. ဒီးခဲခဲန့ၣ် သမူသကိးသ့ၣ် ပကတဲန့ၢ်လိာ်သးတစဲးဖိ, ဘၣ်ဃးလၢတၢ်အိၣ်ဖှိၣ်အကတၢၢ်တဘျီန့ၣ် အဝဲအပၣ်ဃုာ်ဝဲဒၣ်ဒီး IAEA နီၤ, တၢ်လၢ IAEA န့ၣ် အကဲဝဲဒၣ် တၢ်ကရၢကရိတဖုလၢအဝဲကွၢ်ထွဲ ကွၢ်ဟုၣ်ကွၢ်စူၣ်ဝဲဒၣ်ဘၣ်ဃးလၢထံကီၢ်တဘ့ၣ်ဘ့ၣ် nuclear တၢ်ဖံးတၢ်မၤမ့ၢ်နီၤ, ဒီးအဝဲဖျါသးလၢခဲခဲတဝီညါန့ၣ် အလဲၤဆွံနုာ်အသးဒီး IAEA ဒီးဒ်သိးပတဲန့ၣ် မုၢ်ဟးထီၣ်ဟဲကအုန့ၣ် တအါသီဘၣ်ဆူမဲာ်ညါခံသီန့ၣ် အနီၢ်ကီၢ်န့ၣ် အဝဲသ့ၣ်ပာ်လီၤဃာ်ဝဲဒၣ်လၢကတိၤကီၢ်လိာ်သးလၢ Austria, Austria လၢအဝဲ အဝ့ၢ်ခိၣ်လၢကိးဒီးဝဲလဲၣ် Austria ဝ့ၢ်ခိၣ်အံၤသးပ့ၤနီၣ်က့ၤ Vienna, Vienna လၢအကဲဝဲဒၣ် IAEA အဝဲၤလီၢ်ခိၣ်သ့ၣ်အိၣ်ဝဲဒၣ်ဖဲန့ၣ်, ဒီး တၢ်ကစီၣ်တဲဝဲဒၣ်ကအံၤနီၤ, တၢ်တဝီညါအံၤန့ၣ် တဲတကဲထီၣ်လၢၤဘၣ်အဃိန့ၣ် အံၣ်စရ့လးန့ၣ် တဘၣ်သးအိၣ်ခိးအသီတဝီလၢၤဘၣ်. ဒီးမ့ၢ်ကအု Donald Trump တဲဝဲဒၣ်ဝံၤလံမ့ၢ်နီၤ, တဲဒီး ခီပညီတဲဝဲဒၣ်လၢ Iran န့ၣ် မ့ၢ်ကအၢၣ်လီၤတၢ်အၢၣ်လီၤခဲအံၤ တအၢၣ်လီၤဘၣ်ခဲအံၤ တကၠိၢ်ဖိတၢ်အၢၣ်လီၤဒီးလၢကၠိၢ်ဖိတခီန့ၣ် Donald Trump တမၤတပ့ၢ်လၢၤဘၣ်နီၤ, ကဘၣ်မ့ၢ်ဘၣ်ခး ကဘၣ်ခးလီၤဒီးခးဝဲဒၣ်လံန့ၣ်လီၤ. ဒီးကဲတၢ်အိၣ်ဖှိၣ်မ့ၢ်အိၣ်ထီၣ်ဒီးဝဲဟဲကအုလၢ Monday ဟဲကအုန့ၣ် IAEA မ့ၢ်ကဲဝဲဒၣ်ပှၤလၢအဟူးဂဲၤန့ၣ် စံးတၢ်န့ၣ် IAEA ကန့ၢ် credit နီၣ်ဂံၢ်တၢ, နီၣ်ဂံၢ်တၢန့ၣ် အံၣ်စရ့လးန့ၣ် တအဲၣ်ဒိးဝဲဒၣ်လၢအသီတဝီလၢၤဘၣ်. ကဲအသီတဝီမ့ၢ်ကဲထီၣ်န့ၣ် အံၣ်စရ့လးန့ၣ် တမ့ၢ်တၢ်လၢအလီၢ်ကီဘၣ်. ဘၣ်မနုၤအဃိလဲၣ်, တုၤလၢ IAEA မ့ၢ်ကဲထီၣ်ဝဲဒၣ်ခဲခဲအံၤ ပှၤအိၣ်ဝဲဒၣ်လၢ တၢ်ဘၢၣ်စၢၤဒီးအကျဲၤဒၣ်န့ၣ် ဘၣ်မနုၤလၢအဝဲတၢ်ဖံးတၢ်မၤန့ၣ် တဲလီၤသးဒီး Iran န့ၣ် လၢ Iran န့ၣ် ကအိးထီၣ်န့ၢ်က့ၤဝဲဒၣ် IAEA အတြဲၤ အပဲတြီလၢကလဲၤဆဲးကွၢ် nuclear တၢ်ဖံးတၢ်မၤ ဒီးကတဲသကိးဝဲဒၣ် ဒီး IAEA န့ၣ် မ့ၢ်ထံၣ်န့ၢ်ဝဲဒၣ်လၢ Iran န့ၣ် အ nuclear န့ၣ် တတုၤဝဲဒၣ်လၢအမျးကယၤလၢကတ့ဝဲဒၣ် nuclear uranium, nuclear အလီၢ်ကျဲသ့ၣ်တဖၣ်န့ၣ် မ့ၢ်တတုၤဝဲဒၣ်လၢကတ့ဝဲဒၣ် nuclear န့ၢ်ဒံးဘၣ်န့ၣ် Iran န့ၣ် အဆဲးလဲၤဝဲဒၣ် ဒ်သိးလၢတၢ်လံာ်မံၤဝဲဒၣ်အသိးန့ၣ် အဆဲးလဲၤဝဲဒၣ်အတၢ်ဖံးတၢ်မၤလၢ nuclear န့ၣ်သ့မ့ၢ်နီၤ. အဃိန့ၣ်တၢ်ဒ်န့ၣ် အံၣ်စရ့လးလီၢ်ကီဘၣ်, အံၣ်စရ့လးန့ၣ်နီတစဲးဘၣ်, ပှဲၤဘျီပှဲၤဘျီလဲၣ် ပှဲၤနံၣ်ပှဲၤနံၣ်လၢက့န့ၣ် ဘၣ်ဘၣ်မၤနီတစဲးဘၣ်. ယံာ်ထီၣ်ယံာ်ထီၣ်န့ၣ် Iran မ့ၢ်ပၢဝဲဒၣ် nuclear န့ၣ် အမဲရကၤဒုၣ်ဒါမ့ၢ်ဧါ, တၢ်ဘၣ်ယိၣ်ဝဲဒၣ်လၢအမဲရကၤ, တၢ်ဘၣ်ယိၣ်လၢဟီၣ်ခိၣ်ဒီတဖျၢၣ်, တၢ်ဘၣ်ယိၣ်ဝဲဒၣ်လၢအမဲရကၤသိၣ်မှံၤလၢ Middle East ဒီးအံၣ်စရ့လးန့ၣ်လီၤ. အဃိန့ၣ် အမဲရကၤန့ၣ် တအဲၣ်ဒိးတၢ်ကဲထီၣ်က့န့ၣ်ဘၣ်. ဒီးအံၣ်စရ့လးတဲဝဲဒၣ်နီၤ ပမ့ၢ်တမၤဆိခဲခဲအံၤဘၣ်န့ၣ် အိၣ်ခိးလၢအတ့ဝဲမ့ၢ်ကဲထီၣ်လီၤန့ၣ် ပမၤတန့ၢ်လၢၤဘၣ်. အန့ၣ်ရှဲရှဲလီၤ, ရှဲရှဲလီၤ. အဝဲန့ၣ်လၢ အံၣ်စရ့လးဒီးအမဲရကၤအ view ဒီးမ့ၢ်လၢ Iran အ view မ့ၢ်နီၤ ပတတ့ဘၣ်, ပမၤဝဲဒၣ် research, ပမၤဝဲဒၣ် development လၢ မ့ၢ်ကသံၣ်ကသီ မ့ၢ်နုာ်တၢ်သ့ၣ်တဖၣ် မ့ၢ်ဖးဆါ တၢ်သ့ၣ်တဖၣ် အဝဲတဲထီဘိထီဘိန့ၣ်မ့ၢ်နီၤ. ဒီးအဃိန့ၣ် အအံၤတၢ်ရဲၣ်တၢ်ကျဲၤမ့ၢ်ကဲထီၣ်လၢ Monday ဟဲက့ၤန့ၣ် ကတွံၢ်လဲၤဒီးသးဘိဘိအဃိန့ၣ် အံၣ်စရ့လးတလီၢ်ကီတၢ်ကဲန့ၣ်ဘၣ်, လီၢ်ကီလၢမၤလၢအပျးလီၤ, မၤလၢအရှဲလီၤ. နီတစဲးဘၣ်. အဃိန့ၣ်န့ၣ် မ့ၢ်တိၢ်ကီၢ်လိာ်သး အအံၤဒီးကတဲလိာ်သး ကညီလိာ်သး က compromise ဒီး negotiate ဖဲန့ၣ်ဒီး Iran န့ၣ် ကန့ၢ်မၤဘၣ်ဝဲတနီၤ, ဘၣ်မနုၤလဲၣ် Iran အၢၣ်လီၤဝဲဒၣ်လၢသးကတီထီၣ်ကွံာ်ဝဲဒၣ်တနီၤ, ကဆှၢဝဲဒၣ်လၢကီၢ်ဂၤ မ့ၢ်အမဲရကၤမ့ၢ်လဲၤပာ်ဒ်အီၤမ့ၢ်နီၤ. အဃိန့ၣ် မ့ၢ်ကလဲၤပာ်အမဲရကၤလဲၤပာ်ဖဲလဲၣ်သ့ၣ်ညါ ကလဲၤပာ်ဝဲဒၣ်တနီၤ ဒီးကပာ်တ့ၢ်ဝဲဒၣ်တနီၤ လၢအစၢ် uranium လၢအစၢ်န့ၣ် လၢကမၤဝဲဒၣ်သ့ ဒီးအအံၤဟဲဆဲးကွၢ်န့ၣ်လီၤ. သနာ်က့ဒီး အံၣ်စရ့လးတလီၢ်ကီဝဲဒၣ်လၢတၢ်ဒ်န့ၣ် အိၣ်သိးသီတဘျီလၢၤဘၣ်, ကတွံၢ်လဲၤသးဖးထီနီၤ. ဒီးအမဲရကၤနာ်က့န့ၣ် တသ့စ့ၢ်ကီးဘၣ်. ဒီးအဂၤတမံၤ တၢ်ပညိၣ် objective အဂၤတထံၣ်န့ၣ် အဲၣ်ဒိးဆီတလဲဝဲဒၣ် regime နီၤ. တၢ်ဆီတလဲ regime န့ၣ် ခဲခဲအံၤန့ၣ် အဝဲ ပကိးဝဲဒၣ်လၢ pre attack နီၤ, တၢ်လၢ pre attack လၢအံၣ်စရ့လးလဲၤခးဝဲဒၣ် Iran ခဲခဲအံၤန့ၣ် အနီၢ်ကီၢ်န့ၣ် အတမ့ၢ်နီၢ်ဆါခးဖးဒိၣ်ဒံးဘၣ်နီၤ, အကဲဝဲဒၣ်လၢ pre attack ဒ်သိးလၢ အဟ့ၣ်ဝဲဒၣ်အိးထီၣ်န့ၢ်ဝဲဒၣ် petrol လၢပှၤ Iran ဖိသ့ၣ်တဖၣ်န့ၣ် ကဘၣ်စၢၤမၤဝဲဒၣ်အမူဒါ pre attack န့ၣ် အဝဲအမဲရကၤဒီးအံၣ်စရ့လးဖီၣ်လီၤစုဒီးအက လူၤခးသံဆိဝဲဒၣ် လူၤမၤသံဆိဝဲဒၣ် eliminate ဆိဝဲဒၣ်လၢ မ့ၢ်အကီၢ်ခိၣ်ဧါ မ့ၢ်အပဒိၣ်ခဲခဲတဖုခိၣ်နၢ်တရၢန့ၣ်သိးနီၤ, တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် မ့ၢ်ဝံၤကၠီလံန့ၣ် ထံဖိကီၢ်ဖိလၢအလီၢ်ကီက့ၤဝဲဒၣ်အတၢ်သဘျ့ လီၢ်ကီဝဲဒၣ်တၢ်ခွဲးတၢ်ယာ်ဒ်သိးလၢညါတဒူၣ် ကစီၤပၤအဝဲ Raisi Pahlavi ပၢတၢ်အစိၤန့ၣ် အိၣ်က့ၤဒၣ်လၢအဝဲသ့ၣ်စုပူၤလီၤ. အကဘၣ်မၤက့ၤဝဲဒၣ်နီၤ, ဘၣ်မနုၤလဲၣ် ယခးသံသု ဒ်ခီပညီ part of Israel and America နီၤ, မ့မ့ၢ်လၢအံၣ်စရ့လးဒီးအမဲရကၤအမူဒါန့ၣ် ကဘၣ်မၤသံဝဲဒၣ်ပှၤသ့ၣ်တဖၣ်န့ၣ် ဒီးလၢ regime ကဆ့အဂီၢ်န့ၣ်န့ၣ် အမဲရကၤလဲၤမၤသံအတသ့ဘၣ်, ဒီးလၢအဝဲ အမဲရကၤလဲၤဝဲန့ၣ်တသ့ဘၣ်, ဒီးအံၣ်စရ့လးလဲၤဝဲန့ၣ်တသ့ဘၣ်, ဒီးထံဖိကီၢ်ဖိလၢအကိးထီၣ်ဝဲဒၣ် ကိးပသူထီၣ်ဝဲဒၣ်ဒီးဃ့ဝဲဒၣ်တၢ်သဘျ့တၢ်ခွဲးတၢ်ယာ်ကဟဲက့ၤကဒါက့ၤ normal life သ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်သ့န့ၣ်လီၤ. ဘၣ်မနုၤလဲၣ် ပှၤအၢပှၤသီသ့ၣ်တဖၣ်န့ၣ်ဒ်န့ၣ် အံၣ်စရ့လးဒီးအမဲရကၤန့ၣ် မၤသံန့ၢ်ဝံၤလံ. အဃိန့ၣ် နကထုးလီၤဝဲဒၣ်ပဒိၣ်တဖုကလီၤပှီၤဒီး နသုကတီၣ်ထီၣ်က့ၤပဒိၣ်လၢအသီတဖုဧါ ကကိးက့ၤဝဲဒၣ်ကစီၤပၤ Pahlavi ဟဲက့ၤဧါန့ၣ် အိၣ်ဝဲဒၣ်လၢပှၤ Iran ဖိအစုပူၤန့ၣ်လီၤ. အဝဲတၢတခါနီၤ လၢအဝဲ တၢ်ကစီၣ်တဲဝဲဒၣ် ကဲခဲခဲအံၤန့ၣ် ပက ဘၣ်မနုၤဃိလဲၣ် ပမ့ၢ်တဲလဲၤတဲက့ၤန့ၣ် အကဲဝဲဒၣ် nuclear တၢ်ဂ့ၢ်, nuclear လၢအမဲရကၤ nuclear လၢ Iran အတၢ်မ့ၢ်အိၣ်န့ၣ် ပတဲထီဘိလီၤနီၤ, အဝဲကကဲထီၣ်တၢ်ဘၣ်ယိၣ်လၢအမဲရကၤအဂီၢ်, ဒီးခဲခဲအံၤန့ၣ် ကီၢ်ခိၣ် Donald Trump တဲဝဲဒၣ်ထီဘိထီဘိလီၤ. ဒီးသနာ်က့ Iran တဲဝဲဒၣ် Donald Trump တဲဝဲထီဘိဒီးလၢမဟါက State of Union နာ်က့န့ၣ် အတဲ Iran ကန့ၣ်လီၤ. ဒီးတဲဝဲဒၣ်တဲဝဲဒ်န့ၣ်ဒီး တဒုးနဲၣ်ပၠးစ့ၢ်ကီးတၢ်အုၣ်သးအိၣ်လီၤတံၢ်လီၤဆဲးစ့ၢ်ကီးဘၣ်. ဒီး Trump တဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ်လၢ ခဲခဲန့ၣ် Iran အိၣ်ဝဲဒၣ်ဒီးအမျိာ်လၢအခးဝဲဒၣ် nuclear န့ၣ် ဒီးဒ်သိးပတဲန့ၣ်ခဲန့ၣ် မ့ၢ် nuclear အိၣ်လံအတအိၣ်ဒံးဧါ ပှၤတသ့ၣ်ညါလီၤတံၢ်လီၤဆဲးနီၤ, ဘၣ်ဆၣ်သနာ်က့န့ၣ် အိၣ်ဂ့ၤတအိၣ်ဂ့ၤန့ၣ် ကဘၣ်မၤဆိ, ဒီးမ့ၢ်အိၣ်သၢပျၢၤန့ၣ် ခဲခဲန့ၣ် အမျိာ်အီၤန့ၣ် အိၣ်ဝဲဒၣ်လၢခးတၢ်ယံၤန့ၣ်လံ. အစှၤတၢ်လၢ အမဲရကၤအသိၣ်မှံၤလၢ Europe န့ၣ် Iran အိၣ်ဝဲဒၣ်ဒီးအမျိာ်လၢခးဝဲဒၣ်တုၤလံ, အိၣ်ဒၣ်လၢနထီၣ် nuclear ခိၣ်သၣ်ဃံဒီးနခးလီၤ. ဒီး Iran ဂုာ်ကျဲးစၢးစ့ၢ်ကီးဝဲဒၣ်လၢကတ့ထီၣ်ဝဲဒၣ်မျိာ်လၢခးဆူ New York ခးဆူအမဲရကၤတုၤစ့ၢ်ကီးန့ၣ်လီၤ. အဃိန့ၣ် တၢ်ဒ်န့ၣ် ပျဲကဲထီၣ်တသ့ဘၣ်နီၤ. ခဲခဲန့ၣ် ပမ့ၢ်တဲလဲၤတဲက့ၤန့ၣ် အပြဿနာန့ၣ်လၢ nuclear ဒီး nuclear တၢ်ဖံးတၢ်မၤအဃိန့ၣ်နီၤ regime change န့ၣ် မ့ၢ်ဒၣ်လၢအရ့ဒိၣ်စ့ၢ်ကီးန့ၣ်လီၤ. ခဲအံၤန့ၣ် ယကဒုးနဲၣ်ဝဲဒၣ် သုတၢ်ဂီၤတဘ့ၣ်နီၤ. ပကဒုးသ့ၣ်နီၣ်ထီၣ်လီၤက့ၤသးလၢ Iran အ nuclear တၢ်ဂ့ၢ်တကဲး, ပတတဲအီၤယံာ်ယံာ်ထီၣ်ထီၣ် ပကတဲအီၤဖဲ ယကဒုးနဲၣ်ဝဲဒၣ် တၢ်ဂီၤတခါအံၤနီၤ သုက့ၤကွၢ်ဝဲဒၣ် လၢအပူၤကွံာ်န့ၣ် ယတဲတဘျုးဘျီလံ မ့ၢ်ပှၤကသ့ၣ်နီၣ်ထီၣ်ဒံး တသ့ၣ်နီၣ်သ့ၣ်ညါဘၣ်နီၤ မ့ၢ်သ့ၣ်နီၣ်ဘၣ်ဒီး ပကမၤသ့ၣ်နီၣ်လီၤက့ၤသးဖဲအံၤ တၢ်လၢ Iran န့ၣ် နဆိကမိၣ်အ nuclear တၢ်ကူၣ်ဘၣ်ကူၣ်သ့န့ၣ် ဟဲဖဲလဲၣ် အဟဲလၢအမဲရကၤလီၤနီၤ. မတၤစးထီၣ်ဆိဒၣ်လဲၣ် အမဲရကၤလီၤ. ဘၣ်ဆၣ်သနာ်က့န့ၣ် အမဲရကၤန့ၣ် တပညိၣ်ဝဲဒၣ်လၢ Iran န့ၣ် ကတ့ဝဲဒၣ် nuclear စံးဝဲ ဘၣ်မနုၤလဲၣ် တၢ်လၢ nuclear န့ၣ် အဝဲ နလိၣ်ဘၣ်ဝဲဒၣ် rare နလိၣ်ဘၣ်ဒၣ် element နလိၣ်ဘၣ်ဝဲဒၣ် uranium သ့ၣ်တဖၣ်န့ၣ်မ့ၢ်နီၤ ဒီးအသဟီၣ်န့ၣ်ဒီး depend on လၢအသဟီၣ်သ့ၣ်တဖၣ်န့ၣ် ဖီခိၣ်ဒီးပှၤတ့မနုၤတ့မတၤ အနီၢ်ကီၢ်န့ၣ်နီၤ နမ့ၢ်က့ၤကွၢ်ဒၣ်လၢပကိးဝဲဒၣ် atom of peace တၢ်အၢၣ်လီၤနီၤ program သ့ၣ်တဖၣ်န့ၣ်န့ၣ် အအိၣ်ဝဲဒၣ်လၢ1950 1960 ဖဲန့ၣ် ခီပညီ Iran န့ၣ် ဘၣ်တၢ်ဟ့ၣ်လီၤအီၤတၢ်ကူၣ်ဘၣ်ကူၣ်သ့လၢအမဲရကၤ ဒီးဆၢကတီၢ်ဖဲန့ၣ် အတမ့ၢ်ဝဲဒၣ်လၢခဲခဲအံၤလၢ Supreme Leader လၢပကိးဝဲဒၣ် Islamic Revolution အတဖုခဲ တၢ်တဖုဘၣ်မ့ၢ်နီၤ. ဒီးတဲလၢညါခါန့ၣ် အဝဲ Iran န့ၣ် အတၢ်ရ့လိာ်မုာ်လိာ်ဒီး Europe အတၢ်ရ့လိာ်မုာ်လိာ်ဒီးအမဲရကၤဒီးသိၣ်မှံၤသ့ၣ်တဖၣ်န့ၣ် ဘၣ်လီၢ်ဘၣ်စး ဒီးအလဲၤက့ၤနီၤ အလဲၤက့ၤတၢ်ဟ့ၣ်နီၤဟ့ၣ်ခီစံးဝဲယဲၢ်မနုၤမတၤဒီး Iran ဟီန့ၣ် ဆၢကတီၢ်ဖဲန့ၣ် တၢ်ကူၣ်ဘၣ်ကူၣ်သ့အီၤဒ်န့ၣ် အိၣ် သနာ်က့အ technology အတၢ်ပီးတၢ်လီတအိၣ်ဒၣ်မနုၤ ဒီးလၢကန့ၣ် တရူးမ့ၢ် Russia မ့ၢ်န့ၣ် မၤစၢၤစ့ၢ်ကီးအဝဲသ့ၣ်ဘၣ်ဃးလၢ technology သ့ၣ်တဖၣ်မ့ၢ်နီၤ capacity သ့ၣ်တဖၣ်န့ၣ် ဟဲဝဲဒၣ်စ့ၢ်ကီး သနာ်က့န့ၣ် တၢ်ကူၣ်ဘၣ်ကူၣ်သ့လၢအဝဲသ့ၣ်ကမၤဝဲဒၣ် research ဘၣ်ဃးလၢ radiator နီၤ အဝဲဒၣ် nuclear တၢ်ဖံးတၢ်မၤ research သ့ၣ်တဖၣ်န့ၣ် အစးထီၣ်သးလၢအမဲရကၤ ဖဲ 1950 ဝံၤန့ၣ် ပိာ်ထွဲထီၣ်ခံလၢအမဲရကၤ သိၣ်မှံ 1700 ဝံၤလီၢ် 1000 ဖဲန့ၣ်သ United States မၤစၢၤဝဲဒၣ်ဖဲ 1950 ဒီး 1970 ဖဲန့ၣ်မ့ၢ်နီၤ ပကိးဝဲဒၣ်လၢ atom of peace အ program န့ၣ် ဒီးအဝဲသ့ၣ်မၤဝဲဒၣ်မတၤလီၤ research တၢ် equipment training သိၣ်လိဝဲဒၣ် အဝဲဒၣ် Shan government သ့ၣ်တဖၣ်န့ၣ်မ့ၢ်နီၤ ဒီးဖဲဖဲန့ၣ် မၤလဲၤမၤက့ၤလၢလီၢ်ခံဒီး အဝဲ Germany မ့ၢ်ဂ့ၤ France မ့ၢ်ဂ့ၤနီၤ သ့ၣ်တဖၣ်န့ၣ် အဝဲသ့ၣ်ပိာ်ထွဲထီၣ်က့ၤဝဲဒၣ် အမဲရကၤခံ အဝဲသ့ၣ်မၤဒီး contract ဘၣ်ဃးလၢ radiator တၢ်ဖံးတၢ်မၤ ပကတဲန့ၣ်မးလၢ အဝဲဒၣ် nuclear research တၢ်ဖံးတၢ်မၤသ့ၣ်တဖၣ်လီၤကံမၤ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 နီၤ ဖဲလၢအပူၤကွံာ် 47 နံၣ်နီၤ ဖဲန့ၣ်ကထံၣ်ဝဲဒၣ်လၢ 79 နီၤ 79 န့ၣ် revolution စးထီၣ်ဝဲဒၣ် 79 revolution စးထီၣ် 79 ဝဲလၢ 79 နံၣ်အပူၤကွံာ်မ့ၢ်နီၤ 1979 န့ၣ် revolution စးထီၣ်ဝဲဒၣ်ဖဲလၢ Iran အ supreme leader ခဲတဖုအံၤမ့ၢ်နီၤ Islamic Republic စးထီၣ်ပၢၢ်ဆၢတၢ်ဒီး အဝဲန့ၣ်န့ၣ် ကစီၤပၤဖးလၢဝံဘၣ်စံၣ်ဝဲဒၣ်န့ၣ်ဧါ စံၣ်ဝဲဒၣ်အဃိသတးန့ၣ်ဒီး အဝဲတုၤလၢအဝဲသ့ၣ်လီၤဝဲဒၣ် control ဝဲဒၣ်ပၢက့ၤဝဲဒၣ် Iran လီၤဒီး မ့ၢ် nuclear research nuclear radiator တၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ဝဲဒၣ်လၢအစုပူၤ အိၣ်ဝဲဒၣ်လၢအစုပူၤန့ၣ် မ့ၢ်အကတ့ nuclear မ့ၢ်တတ့ လၢအပူၤကွံာ်အီၤဒ်န့ၣ် ပှၤဟ့ၣ်ဝဲဒၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့လၢ Iran န့ၣ် အတမ့ၢ်လၢအကတ့ nuclear အဂီၢ်ဘၣ်မ့ၢ်နီၤ ပှၤဟ့ၣ်နီၤဟ့ၣ်ခီန့ၣ် အဝဲသ့ၣ်န့ၣ် ဘၣ်ဆၣ်တုၤလီၤလၢအဝဲသ့ၣ်စုပူၤအီၤဒ်ဒီး တၢ်ဘၣ်ယိၣ်အိၣ်ဝဲဒၣ် ဘၣ်မနုၤအဝဲသ့ၣ်တဖုအီၤဒ်န့ၣ် ပှၤဖဲဖဲအံၤတဖုအီၤဒ်န့ၣ် ကဲဝဲဒၣ်အမဲရကၤအံၣ်စရ့လးဒုၣ်ဒါအဃိန့ၣ် တၢ်နာ်အီၤတဘူၣ်လၢၤဘၣ်. အဃိန့ၣ် ကယဲၢ်မ့ၢ် မ့ၢ် Fordow မ့ၢ် facility လၢ Natanz မ့ၢ်အဝဲ Isfahan မနုၤမတၤသ့ၣ်တဖၣ်တၢ်ဖံးတၢ်မၤန့ၣ် တၢ်ဘၣ်ယိၣ်အိၣ်ဝဲဒၣ်ဒိၣ်မးလၢ ပဒိၣ်ခဲခဲတဖုလၢ Iran န့ၣ်လီၤ. အဃိဒီး အမဲရကၤလဲၤဟ့ၣ် အမဲရကၤလဲၤသိၣ်လိနီၤ ဒီးတၢ်ဆီတလဲအိၣ်ထီၣ်ဝဲဒၣ်ပဒိၣ်လၢခံဒီး ဟဲကဲထီၣ်ကဒီးအမဲရကၤဒုၣ်ဒါဒီး အမဲရကၤကဘၣ်လဲၤမၤရှဲဝဲဒၣ်န့ၣ်လီၤ. အဝဲရှဲရှဲဖိလီၤနီၤ လၢပဘၣ်နၢ်ပၢၢ်စ့ၢ်ကီးဝဲဒၣ်အလဲၤက့ၤ အဃိန့ၣ်ဒီး တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲဒၣ်လၢအမဲရကၤန့ၣ်လီၤ. ဒီးအမဲရကၤပြဲးတန့ၢ်လၢၤဘၣ်ခဲအံၤ အမဲရကၤဘၣ်က့ၤယါဒီးဝဲန့ၣ်လီၤ. ဘၣ်ဆၣ်သ့ၣ်လၢတၢ်ဆီတလဲမ့ၢ်အိၣ်ထီၣ်သပှၢ်ကတၢၢ်န့ၣ် တၢ်ဘၣ်ယိၣ်ဒ်အံၤတအိၣ်လၢၤဘၣ်. ဘၣ်မနုၤဃိလဲၣ် ယကဒုးနဲၣ်သု ထီဘိထီဘိပတဲန့ၢ်လိာ်သးဘၣ်ဃးလၢကစီၤပၤအဝဲ Reza Pahlavi န့ၣ် အကဲတၢ်တဂၤအံၤနီၤ လၢအပူၤကွံာ်အဝဲကဲဝဲဒၣ်ကစီၤပၤ ပၢဝဲဒၣ်လၢ Iran ဒီးခီဖျိသးလၢအဝဲ supreme leader အဝဲ Ayatollah ဒီးအပှၤဃ့တဖုနီၤ သ့အနၢ်စးဒးပယါမၤဝဲဒၣ် revolution နီၤ အဝဲအံၤ အိၣ်တသ့လၢၤဘၣ်ဘၣ်စံၣ်ဒီးအဝဲသ့ၣ်ထီၣ်ပၢဒၣ်မ့ၢ်ဧါ ဒီးခဲခဲအံၤန့ၣ် ဘၣ်ဃးလၢ Iran အံၣ်စရ့လးခးအီၤဒီးအမဲရကၤခးအီၤန့ၣ် ပကတဲလိာ်သးကစီၤပၤတဂၤတဲဝဲဒၣ်ဒ်လဲၣ်နီၤ ဒီးကစီၤပၤ ပှၤလၢအအဲၣ်ဝဲဒၣ်ကစီၤပၤတဂၤအံၤ အထံဖိကီၢ်ဖိန့ၣ် အိၣ်ဝဲဒၣ်လၢထံကီၢ်တဘျုးဘ့ၣ်လၢရၤလီၤသးလၢခိၣ်ချၢဒီတဖျၢၣ် ဒီးလၢ Iran ကီၢ်ပူၤမှဲန့ၣ် ဘၣ်သူၣ်ဘၣ်သးဝဲဒၣ်လၢကစီၤပၤကဟဲက့ၤပၢက့ၤတၢ်လီၤ. ကစီၤပၤမ့ၢ်က့ၤပၢဒၣ်န့ၣ် စံးဘှါယ့ တၢ်ခဲလၢာ်ကဟဲက့ၤဘၣ်လီၤဘၣ်စးလီၤ အတဒ်သိးဝဲဒၣ်လၢ Islamic leader ခဲတရၢပၢဒၣ်ဘၣ်မ့ၢ်နီၤ ဒီးခဲခဲအံၤန့ၣ် အဝဲကစီၤပၤနာ်က့န့ၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးထံဖိကီၢ်ဖိလၢသုဘၣ်ဂဲၤဆၢထၢၣ်ဆၢကတီၢ်ဘၣ်လံ ဒီးအဝဲစံးဘျုးစံးဖှိၣ်စ့ၢ်ကီးဝဲဒၣ် အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤလၢ ဂုာ်ကျဲးစၢးဒီသဒၢဒီး ခီဖျိမၤလၢပှဲၤဝဲဒၣ်အတၢ်အၢၣ်လီၤန့ၣ်လီၤ. မၤလၢပှဲၤတၢ်အၢၣ်လီၤမနုၤလဲၣ်. လၢအဝဲဘၣ်စံၣ်ဝဲဒၣ်အခီၣ်ထံးန့ၣ် အမဲရကၤအၢၣ်လီၤအီၤလၢ ပကတဲလဲၣ် အမဲရကၤအၢၣ်လီၤအီၤလၢ ခီပညီကမၤစၢၤအီၤလၢအဝဲကဟဲက့ၤကဒါက့ၤလၢအထံအကီၢ်မ့ၢ်ဧါ ဖးယံာ်လံ ဒ်သိးပတဲန့ၣ်မ့ၢ်နီၤ 47 နံၣ်လၢအဝဲစံၣ်န့ၣ် ဒီးစံၣ်ခါန့ၣ် အညါစၢ်ဒံးလီၤ. ဒီးဘၣ်မနုၤအဃိလဲၣ် တၢ်သ့အနးဒီး အဝဲအိၣ်တသ့လၢၤဘၣ်ဒီးဘၣ်စံၣ်လီၤမ့ၢ်ဧါ ပှၤမ့ၢ်ဖီၣ်ချၢပှၤကမၤသံအီၤလီၤ. အဃိသတးဒီး အဝဲခဲခဲအမဲရကၤတၢ်အၢၣ်လီၤန့ၣ် ဟဲက့ၤတုၤဃီၤလံ ဒီးအဝဲသးခုစံးဘျုးစံးဖှိၣ်ဝဲဒၣ်ဒိၣ်မးလၢအမဲရကၤကဟဲက့ၤဒီသဒၢဒၣ် Iran ထံဖိကီၢ်ဖိ အဃိန့ၣ်ခဲခဲန့ၣ် အဝဲဒၣ် ပကတဲလဲၣ် နဖးယဖးစံးဒၣ်န့ၣ် အမဲရကၤမၤတၢ်အၢၣ်လီၤလံ ဒ်သိးလၢ regime ကဆဲအဂီၢ်န့ၣ် ခိၣ်နၢ်န့ၣ် ကဘၣ်သံဆိနီၤ ခိၣ်နၢ်မ့ၢ်တသံဘၣ်န့ၣ် အဝဲတၢ်ပၢတၢ်ပြးန့ၣ် ဆီတလဲတသ့ဘၣ်. အဃိန့ၣ်ဒီး အံၣ်စရ့လးဒီးအမဲရကၤဖီၣ်လိာ်စုဂုာ်ကျဲးစၢးဝဲဒၣ်လၢကမၤသံဆိဝဲဒၣ် ခိၣ်နၢ်တရၢန့ၣ် မ့ၢ်ဝံၤလံဘျီဒ်န့ၣ် တီၢ်ထီၣ်ပဒိၣ်လၢအသီ ပဒိၣ်အလီၢ်လံၤဒ်သိးလၢကစီၤပၤခဲက့ၤယၤန့ၣ် အိၣ်က့ၤဝဲဒၣ်လၢအဝဲတဲဝဲဒၣ်ထံဖိကီၢ်ဖိလၢ Iran မ့ၢ်နီၤ အိၣ်လၢကီၢ်ချၢမ့ၢ်ဂ့ၤ အိၣ်လၢကီၢ်ပူၤမ့ၢ်ဂ့ၤန့ၣ် သုဘၣ်ဟံး ခီပညီ တၢ်မၤဝံၤန့ၣ် အိၣ်ဝဲဒၣ်လၢသုစုပူၤနီၤ ကဲစးထီၣ်ဝဲဒၣ်လၢအံၣ်စရ့လးဒီးအမဲရကၤမၤစၢၤသု လူၤမၤသံစၢၤဝဲဒၣ်သုခိၣ်သုနၢ် ပကတဲလၢတၢ်ကတိၤလၢပနၢ်ပၢၢ်ညီညီလီၤမ့ၢ်နီၤ အဃိန့ၣ်န့ၣ် ထဲထဲန့ၣ်တဝံၤဒံးဘၣ် ခီပညီ တၢ်လၢအမဲရကၤဒီး တၢ်လၢအမဲရကၤဒီး Iran န့ၣ် မၤဝဲဒၣ် sorry တၢ်လၢအမဲရကၤဒီးအံၣ်စရ့လးန့ၣ် မၤဝဲဒၣ်ကသ့တုၤထဲလီၤ မ့မ့ၢ်လၢအကဝၢ်န့ၣ်န့ၣ် တမ့ၢ်တၢ်လၢအညီဘၣ် ဒီးအဝဲ ပကတဲလဲၣ် အဃိန့ၣ်ဒီး တၢ်မၤစးထီၣ်ဝဲဒၣ်လၢအံၣ်စရ့လးဒီးအမဲရကၤ ဒီးတၢ်မၤကဝံၤအဂီၢ်န့ၣ် အိၣ်က့ၤဝဲဒၣ်လၢ Iran ထံဖိကီၢ်ဖိအစုပူၤန့ၣ်လီၤ. ကီၢ်ခိၣ် Donald Trump တဲဝဲဒၣ်လီၤနီၤ ဒီးတမ့ၢ်ထဲ Donald Trump ဘၣ် ပှၤအါဂၤသ့ၣ်ညါလီၤနီၤ အဝဲ Iran အပဒိၣ်ခဲကဲတဖုပၢတၢ်နီၤ တၢ်သံတၢ်ပှၢ် ခီပညီမ့ၢ်တဲန့ၣ် ဒုးလုၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်လၢတၢ်သွံၣ်တၢ်စူၤလီၤ. ဒ်သိးလၢအဝဲ Trump တဲဝဲဒၣ်မ့ၢ်နီၤ the blood နီၤ အဃိသတးန့ၣ်ဒီး ကဲထံဖိကီၢ်ဖိလၢမဟါကအုအစးဒးပၠးကမျၢၢ်ဖိပှၤကၠိဖိသ့ၣ်တဖၣ်န့ၣ်နီၤ ဒ်သိးပတဲန့ၣ် သံတဘျုးကထိဒီးလၢတၢ်ဖီၣ်န့ၢ်လၢအကလးန့ၣ် တၢ်ကစီၣ်တဲစ့ၢ်ကီးဝဲဒၣ်တနီၤနီၤမ့ၢ်နီၤ သနာ်က့တၢ်တခါအဝဲပကတဲအံၤလဲၣ် အဝဲမ့မ့ၢ်လၢ Iran ဒုးတတဲဖျါဘၣ်. ဒီးပှၤလၢအလဲၤလူၤတၢ်ကစီၣ်သ့ၣ်တဖၣ်နာ်က့န့ၣ် အကီက့ၤလၢ Iran အကီၢ်ပူၤန့ၣ် ကန့ၢ်ဝဲဒၣ်လီၤတံၢ်လီၤဆဲးမ့ၢ်နီၤ. အဒ်သိးလၢကီၢ်ပယီၤစါန့ၣ်န့ၣ် မ့ၢ်သံအဂၤ 100 နာ်က့န့ၣ် မ့ၢ်အီၤလဲၤတဲဝဲဒၣ် လွံၢ်ဂၤယဲၢ်ဂၤ ကဲန့ၣ်မ့ၢ်န့ၣ် အပိၢ်စါကဲန့ၣ်မ့ၢ်န့ၣ် ဒီးခဲခဲအံၤဒုန့ၣ် ပှၤလၢအသံ ပှၤလၢအသံလဲၣ် sorry ပှၤလၢဘၣ်တၢ်ဖီၣ်နုာ်လၢအစှၤတပျးဝဲဒၣ်မဟါကအုတရၢန့ၣ် ဒီးတၢ်စှၤတပျးန့ၣ် တုၤခဲခဲတဝံၤဘၣ်နီၤ. လၢတၢ်ဖီၣ်နုာ်လၢကလးကလးသ့ၣ်တဖၣ်န့ၣ် တဲဝဲဒၣ်ဘၣ်တၢ်စံၣ်ညီၣ်သံအီၤတနီၤစ့ၢ်ကီးန့ၣ်လီၤ. သ့ဒၣ်မ့ၢ်နီၤ ပှၤတီသံအီၤ ပှၤမၤသံအီၤကဲန့ၣ်လီၤ. အဃိသတးအဝဲသ့ၣ်ထီဒါပဒိၣ်မ့ၢ်ဧါ န့ၣ်တခါ ဒီးခဲခဲအံၤအဃိန့ၣ်န့ၣ် ကစီၤပၤဖးလၢဝ့ဟဲက့ၤလံ ဟဲက့ၤဒုးတတုၤဒုးလၢအကီၢ်ပူၤဘၣ် ဘၣ်ဆၣ်သနာ်က့န့ၣ် အကလုၢ်ဟဲက့ၤသီၣ်ထီၣ်လံ ဖျါသးလၢအဝဲတယံာ်ဘၣ်ဒီးအဖးဂီၤကဟဲက့ၤကဒါက့ၤလၢ Iran လီၤ. ဒီးအဝဲမ့ၢ်ဟဲက့ၤဘျီဒ်န့ၣ်နီၤ Iran ဒုးကခုၣ်လီၤကဘၣ်လီၤ. သိၣ်မှံၤဝဲလဲၣ် ခီပညီအဝဲ ဒုၣ်ဒါလၢအိၣ်လၢကပိာ်ကပၤဒီး ထံကီၢ်လၢ neighbor သ့ၣ်တဖၣ်မ့ၢ်အမဲရကၤမ့ၢ်ဂ့ၤဒီး ကခုၣ်လီၤကဘၣ်လီၤစ့ၢ်ကီးန့ၣ်လီၤ. ကလိလိတၢ်တခါအံၤကခုၣ်လီၤဒီး ကလိလိတၢ်တခါအံၤကတုၤဃီၤန့ၣ် ကဘၣ်တခူၣ်တဘျၣ်န့ၣ် တမူကီၢ်သ့ၣ်နီၤ ကဘၣ်တခူၣ်တဘျၣ် ဘၣ်မနုၤဃိလၢအဝဲ open war မ့ၢ်နီၤ အဝဲအံၤလၢတၢ်ဒုးဖးဒိၣ် ကကဲထီၣ်ဝဲဒၣ်တချုးလၢ ဘၣ်မနုၤလၢန့ၣ်ဒိၣ်တမ့ၢ်လၢကဟ့ၣ်ဆူညါညါဘၣ်နီၤ. Donald Trump တဲဝဲဒၣ် နသုပာ်လီၤတၢ်စုတၢ်ဝဲၤနီၤ ပာ်လီၤအီၤခဲအံၤ သုမ့ၢ်တပာ်လီၤဘၣ်ဒီး သုကထံၣ်ဘၣ်တၢ်ကီလီၤ. ဒီးအံၣ်စရ့လးနာ်က့န့ၣ် တဲကဲန့ၣ်လီၤနီၤ အဝဲဒၣ် အံၣ်စရ့လး cash လၢအကဲဝဲဒၣ် defense အခိၣ် သုးတၢ်ဒီသဒၢအခိၣ်တဂၤနာ်က့န့ၣ် တဲစ့ၢ်ကီးဝဲဒၣ်လၢ ဟ့ၣ်သုတၢ်ခွဲးတၢ်ယာ်တဘျုးဘျီလံ တချုးလၢအဝဲဒၣ်ပှၤက attack သုဖးဒိၣ်ဘၣ်န့ၣ် ပာ်လီၤဆူတၢ်စုတၢ်ဝဲၤ ပာ်လီၤဝဲဒၣ် nuclear တၢ်ဖံးတၢ်မၤ တံတၢ်နီတမံၤန့ၣ် အဝဲန့ၣ်န့ၣ် ကကိညါတစဲးဖိ သနာ်က့လၢန့ၣ်ဒိၣ် no ဒီးတမၤဘၣ်တမၤဘၣ်ဒီး ဒီးဝဲဒၣ်ပှၤမ့ၢ်တဲဝဲဒၣ်လၢပှၤမ့ၢ်ခး ယကခးတဘျၣ်ဒံးနီၤ ခးတဘျၣ်ဒံး တကခူၣ်ဝဲဒၣ်တဘျၣ်ဒံး ဒီးဖဲဖဲန့ၣ် အဝဲ ပကတဲလဲၣ် ကီၢ်ခိၣ် Donald Trump တဲဝဲဒၣ်ကစီဒီနီၤ အဝဲအိၣ်ကတဲာ်ကတီၤသးကစီဒီလၢတဲဝဲဒၣ်တဘျီညါအံၤဒုး ကဘၣ်ဟ့ၣ်အပှ့ၤစ့ၢ်ကီးမ့ၢ်နီၤ ကဘၣ်ဟ့ၣ်အပှ့ၤန့ၣ် တၢ်ဒုးတဝီညါအံၤဒုး ခီပညီလီၤတံၢ်လံ အမဲရကၤသုးဖိသံၣ်ဖိတနီၤဒုး ကဘၣ်ဟ့ၣ်လီၤက့ၤဝဲဒၣ်အသးသမူ န့ၣ်လီၤ. အဃိသတးဒီး မၤတဘၣ်ဘၣ်မ့ၢ်နီၤ အလီၢ်အိၣ်ဒီးခီပညီဒ်သိးပတဲန့ၣ် အဝဲတၢ်ခဲလၢာ်န့ၣ် ဘၣ်ဟ့ၣ်အပှ့ၤကလံၤအိၣ်လီၤ. အဃိန့ၣ် အိၣ်ကတီၤဆိ သးတူၢ်လိာ်ဒီးသးအိၣ်ကတီၤဆိပှၤစၢၤသးသးလံ ဒီးတၢ်လၢဟးဆှဲးတသ့ဘၣ်နီၤ မ့ၢ်မၤတၢ်ဒုးလီၤန့ၣ် နသံယၤသံလီၤနီၤ သံဒၣ်ဝဲသ့ၣ်တခီပၤဒုးတသ့စ့ၢ်ကီးဘၣ် ဒီးကသံကဲလဲၣ်သ့ၣ်ညါဘၣ်မ့ၢ်နီၤ ဒီးခဲကဲအံၤဒ်န့ၣ် တဲဝဲဒၣ်အံၣ်စရ့လးန့ၣ် ဖဲလၢအခးဝဲဒၣ် Iran ဝံၤမ့ၢ်နီၤ Iran နာ်က့ ခးခိၣ်ခံလီၤ. ဒီးအံၣ်စရ့လးနာ်က့အိၣ်ကတီၤသးလီၤမ့ၢ်နီၤ ဘၣ်မနုၤဃိလဲၣ် ထံဖိကီၢ်ဖိ ပှၤမၢအဝဲသ့ၣ်ကတဲာ်ကတီၤသးလၢ ဘၣ်ဟးထီၣ်ကျါဒီးဟးထီၣ်ကွံာ်မ့ၢ်ချ့တချုးလၢတၢ်ဒုးစးထီၣ်ဘၣ်ဒီးအိၣ်တကျါန့ၣ်န့ၣ် သုဘၣ်အိၣ်ကတဲာ်ကတီၤသးဒီး အံၣ်စရ့လးဆီလီၤဝဲဒၣ်အ defense ဝါဝးလၢအကီၢ်န့ၣ်ဒီး အိးထီၣ်ဃာ်ဝဲဒၣ်ခလိာ်ကကနၤလီၤနီၤ ဒုၣ်ဒါမ့ၢ်ဟဲ မလီၤမ့ၢ်ဟဲန့ၣ် မၤတၢ်ဝဲတၢ်လီၤ. ဒီးဖဲလၢအံၣ်စရ့လးလဲၤခးဝဲဒၣ် Iran ဝံၤဒီး Iran နာ်က့ပျၢ်ခိၣ်ခံကဒါဝဲဒၣ်မလီၤန့ၣ်နီၤ defense သ့ၣ်တဖၣ်န့ၣ် မၤတၢ်မ့ၣ်အူဖးဆါကိးလၢ Jerusalem လၢ Tel Aviv န့ၣ် မလီၤသ့ၣ်တဖၣ်န့ၣ်ဟဲဒီးအဝဲ နာ်က့လၢအ detail ဖိဖျၢၣ်ဖျၢၣ်နီၤ ခဲကဲဒီးပတမၤန့ၢ်တၢ်ဂ့ၢ်တၢ်ကျိၤဒံးဘၣ်မ့ၢ်နီၤ ပသ့ၣ်ညါတမံၤလၢအံၣ်စရ့လးခး Iran ဟဲက့ၤခးခိၣ်ခံနီၤ ဒီးအမဲရကၤတဲဝဲဒၣ်လၢမၤသကိးတၢ်လီၤခးသကိးလၢ ဘၣ်မနုၤဃိလဲၣ်မူကီၢ်သ့ၣ် အဝဲ အံၣ်စရ့လးအကီၢ်န့ၣ် အမဲရကၤလဲၤဆီလီၤပာ်န့ၢ်အီၤ Raptor န့ၣ် ကဘီယူၤ Raptor နီၤ ဒီးလၢအဂၤန့ၣ်အိၣ်ဒီဒူၣ်ဒံး 10 ဘျဲၣ်ညါနီၤ ခဲလၢာ်ခဲဆ့တဝီညါအံၤန့ၣ် အမဲရကၤအိၣ်ကတီၤသးလၢကဘီယူၤန့ၣ် တကးန့ၣ် 150 ဘး ကဘီယူၤခဲလၢာ်ခဲဆ့လၢကဘီယူၤခးတၢ် ဘီယူၤတလၢမ့ၢ်ပီၢ်နီၤ everything န့ၣ် အိၣ်ကတီၤသးတကးန့ၣ် 150 ဘး that's a lot နီၤ နကခး Iran ဝီညါ လိၣ်ဝဲဒၣ်ထဲလဲၣ်မနုၤမတၤလၢတၢ်အိၣ်ကတီၤ ဒီးသုးထံသုးကလံၤခဲလၢာ်ခဲဆ့မ့ၢ်နီၤ ဒီးလၢအံၣ်စရ့လးတခီပၤန့ၣ် အိၣ်ကတီၤသး ဒီး အံၣ်စရ့လး မ့မ့ၢ်လၢအမဲရကၤ ကဘၣ်ဝဲဒၣ်မနုၤလီၤ ကဘၣ်ဝဲဒၣ်လၢအ base လၢအအိၣ်ဝဲဒၣ်လၢ Iran ထံကီၢ်ကပၤဒ်သိးပတဲခဲခဲန့ၣ် တၢ်ကစီၣ်ပာ်ဖျါဝဲဒၣ်လံ လၢ Bahrain နီၤ Bahrain န့ၣ် အဝဲဒၣ် အမဲရကၤ military base နီၣ်ဂံၢ်ယဲၢ်နီၤ ပိၢ်ထီၣ်လံ တဲဝဲဒၣ် ပိၢ်ထီၣ်ဝဲဒၣ်လၢကဘီသန့နီၤ မ့ၢ်ကဘီသန့အီၤဒ်န့ၣ် မ့ၢ်ဘၣ် Iran sorry ဘၣ်အမဲရကၤတၢ်လီၢ်တဘၣ်သ့ၣ်ညါဘၣ်နာ်က့န့ၣ် လၢ Bahrain အဝဲထံသန့ကဘီသန့န့ၣ် ပိၢ်ထီၣ်လံ ဒီးလၢ UAE နီၤ United Arab Emirates ကဘီသန့န့ၣ် ပိၢ်ထီၣ်လံ ဒီးလၢအဝဲ Kuwait နာ်က့ပိၢ်ထီၣ်လံ ဒီးကအါထီၣ်ဒံးဘၣ်မနုၤလဲၣ် ကယဲၢ်မ့ၢ်အအိၣ်ဝဲဒၣ်ဖဲဖဲန့ၣ်န့ၣ် Iran တဲဝဲဒၣ်လံမ့ၢ်နီၤ နမ့ၢ်ခးယၤဒီးယကခးနၤ နမ့ၢ်ဂ့ၤယၤယကဂ့ၤနၤ အဃိသတးဒီး အဝဲခဲခဲအံၤန့ၣ် စးထီၣ်ဝဲဒၣ်လံ ဒီးခဲခဲအံၤဒုးကခးအပၣ်ဖၢလီၤသ့နီၤ ပဘၣ်ကွၢ်ဒံးဘၣ်မနုၤခဲခဲအံၤန့ၣ် အပီခးလီၤသးဖဲအပူၤကွံာ်တအါနၣ်ရံၣ်ဒံးဘၣ် အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး ပကမၤန့ၢ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤကွ့ၢ်ကွ့ၢ်ဒီး ပက stick with this news မ့ၢ်နီၤ ပကအိၣ်ကဲဘူးဝဲဒၣ်တၢ်ကစီၣ်တခါအံၤ ပက follow ဝဲဒၣ် မ့ၢ် update သးလဲၤတုၤဖျဲးဖျဲးန့ၣ်ဒီး ပက keep share န့ၢ်လိာ်သးမ့ၢ်နီၤ အဝဲအံၤ လီၤလီၤဆဲးလၢခဲခဲအံၤဒ်န့ၣ် စးထီၣ်ဝဲဒၣ်လံန့ၣ်လီၤ. ဒီးမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒုးအိၣ်ပာ်စၢၤပှဲၤပှဲၤအံၤ မ့ၢ်တၢ်သံတၢ်ဘၣ်ဒိ မ့ၢ်ဟးဂီၤကလဲၣ်ဟီဒ်န့ၣ် တမၤန့ၢ်ဘၣ်ဒံးဘၣ် ဘၣ်သ့ၣ်သ့ၣ်ပကတိၤကီၢ်လိာ်သးဒီးလၢဟါလီၤခီတကူာ် လၢယအိၣ်ဟါလီၤခီတကူာ် ဒ်လၢ ညီနုၢ်တၢ်ကစီၣ်အဆၢကတီၢ်န့ၣ် ဘၣ်သ့ၣ်သ့ၣ်ပကမၤန့ၢ်ထီၣ်တၢ်ဂ့ၢ်တၢ်ကျိၤဒီးပကတဲန့ၢ်လိာ်သးန့ၣ်လီၤ. သုဆိကမိၣ်ကလဲၣ် သမူသကိးသ့ၣ်အဝဲအံၤ တဲဝဲဒၣ်လၢတၢ်ဒုးဖးဒိၣ်စးထီၣ်လံဒီးပကအိၣ်ခိးကွၢ်ဝဲဒၣ်န့ၣ်လီၤ. တဲဒၣ်အိၣ်24 မံးနံးနီၣ်ဘဲလီၤ. တဲဒၣ်လၢ ဂီၤခီယဲၢ်ပှၤကွၢ်တၢ်အိၣ်ကမ့ၢ်ဆိသးပှၤကွၢ်တၢ်တအိၣ်ဘၣ်နီၤ. ဒီးယစံးဘျုးစံးဖှိၣ်ဝဲဒၣ် ပှၤကိးဂၤဒဲးလၢ ခီပညီပာ်ဂံၢ်ပာ်ဘါယၤလၢ အတၢ်ကစီၣ်ဝဲအံၤဒီး ခီပညီ follow ယၤဒီး အဲၣ်ဒိးကနၣ်ဘၣ်ဝဲဒၣ် အဃိန့ၣ်ဒီး ဒ်သိးလၢပမၤန့ၢ်အသိးဒီးပတဲလိာ်သးဒီး မ့ၢ်လိၣ်ကလဲၣ်ကလဲၣ်ဒီး သုဒိကနၣ်ဒီးသုကစၢ်က့ၤပဲာ်ထံနီၤဖးက့ၤန့ၣ်လီၤ. ဒီးခဲကနံၣ်အံၤဒ်ပအိၣ်ခိးကွၢ်ဒီးဝဲဒၣ်စးကၠါ ကလဲၤဆဲးလီၤဝဲဒၣ်ပှဲၤသီလံန့ၣ်လီၤ. ဘၣ်ဝဲလဲၤတၢ်ဒုးန့ၣ် တုၤလၢအဝဲမ့ၢ်စးထီၣ်လံဘျီဒ်န့ၣ် နကတဲအီၤ ယကမၤဝံၤဝဲဒၣ်ခံသီသၢသီတနွံန့ၣ် အကီဒိၣ်မး အကကတၢၢ်ဝဲဒၣ်န့ၣ် မ့ၢ်တၢ်လၢအကီအဃိန့ၣ် ပဘၣ် follow ဝဲဒၣ်ဒ်န့ၣ်လီၤ. တၢ်ဘျုးကိးဂၤဒဲးလၢသု comment န့ၣ်လီၤနီၤ ထိုင်းနိုင်ငံမှာ အလုပ်လာလုပ်တဲ့ ရွှေကရင်ပဲ အီၤလဲၤမၤတၢ်လၢယိၤကီၢ်န့ၣ် နလဲၤဂ့ၤယွၤဆိၣ်ဂ့ၤ okay နီၤ အမြဲမျှော်နေတယ် ဒ်လဲၣ်ဒ်လဲၣ်ဒီး တၢ်ဘျုးလီၤ သမူသကိးသ့ၣ် ပကတိၢ်ကွၢ်သးလၢ